လၢအဂ့ၤကိးဂၤဒဲးလီၤ. အဆိန့ၣ် စံးဘျုးဘၣ်ပပၢ်ကစၢ်ယွၤအဘျုးအဖှိၣ်ဒိၣ်မး လၢပာ်မူပှၤဒီးဒုးမၤပှၤတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဒ်န့ၣ်အသိး စံးဘျုးဒီးဆၢဂ့ၤဘၣ် ပပှၤကညီပျီထံခဝ့ၡၢၣ်ဖိလံၤကိးဂၤ လၢထံလီၢ်ကီၢ်ပူၤ ထံဆၢကီၢ်ဆၢ ဒီးထံဂၤကီၢ်ဂၤ လၢတၢ်လီၢ်ကိးပူၤဒဲး ကိးဆိးချ့လၢနီၢ်ခိနီၢ်သး ပှဲၤဂံၢ်ပှဲၤဘါ မၤန့ၢ်အီၣ်ကဲ နၢၤဒုၣ်နၢၤဒါ အီၣ်ကူအီၣ်ပှဲၤ မ်ယွၤအတၢ်အဲၣ် အတၢ်ဃူတၢ်ဖိးအိၣ်ဒီးသု ဖဲသုလဲၤသုက့ၤ ဖဲသုအိၣ်သပူၤလၢ်လၢ်န့ၣ် သုကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ဆိၣ်အၢဆါသီ တၢ်ကီတၢ်ခဲအကလုာ်ကလုာ်တက့ၢ်န့ၣ် မ့ၢ်ယတၢ်ထုကဖၣ်န့ၣ်လီၤ. လဲၤဆူညါ magazine ပှၤကညီပျီထံခဝ့ၡၢၣ်အတၢ်ပရၢ 2026 နံၣ် လါမ့ၤန့ၣ် မုၢ်နံၤလီၤဆီတဖၣ်အိၣ်ဝဲ မိၢ်မုၢ်နံၤ, ဖုသးပၠိၣ်မုၢ်နံၤ, ပိာ်မုၣ်မုၢ်နံၤ, ဒီးမုၢ်နံၤလီၤဆီတဖၣ်အကျါန့ၣ် သးအိၣ်ဖးဖျါထီၣ်ဝဲဒၣ် တၢ်ဘူၣ်တၢ်ဘါသနွဲၣ်အကျါသယုၢ်န့ၣ်လီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်အဲၣ်လၢအလီၤဆီန့ၢ် တၢ်အဲၣ်အဂၤတဖၣ်, ဒီးပှၤကွဲးတၢ်န့ၣ်မ့ၢ်ဝဲဒၣ် သရၣ်ဒိၣ် Doctor စီၤလိမိၣ် အိၣ်ဖ့ၣ်ထူန့ၣ်လီၤ. တၢ်ဂ့ၢ်ခိၣ်တီမ့ၢ်ဝဲ တၢ်အဲၣ်လၢအလီၤဆီန့ၢ် တၢ်အဲၣ်အဂၤတဖၣ်, ပှၤကွဲးတၢ်မ့ၢ်ဝဲ သရၣ်ဒိၣ် Doctor စီၤလိမိၣ် အိၣ်ဖ့ၣ်ထူန့ၣ်လီၤ. ပှၤကညီပျီထံခဝ့ၡၢၣ်အပူၤ ခရံာ်တၢ်အိၣ်ဖှိၣ်တဖၣ်အပူၤန့ၣ် ဘၣ်တၢ်ပာ်လုၢ်ပာ်ပှ့ၤ မိၢ်အမုၢ်နံၤန့ၣ်လီၤ. တၢ်ပာ်လုၢ်ပာ်ပှ့ၤ မိၢ်အမုၢ်နံၤအဃိ ပှၤကညီပျီထံခရံာ်ဖိတဖၣ် အတၢ်ဘူၣ်ထီၣ်ဘါထီၣ်ယွၤတဖၣ်စ့ၢ်ကီး မ့ၢ်တၢ်လၢ အမၤလၢမၤပှဲၤ ယွၤအတၢ်အဲၣ်အါထီၣ်လၢ တၢ်ဘူၣ်ထီၣ်ဘါထီၣ်ယွၤထူသနူအပူၤလီၤ. ပဝဲခရံာ်ဖိတဖၣ် ပဟဲပာ်ဖှိၣ်ထီၣ်ပသး လၢမိၢ်မုၢ်နံၤအတၢ်ဘူၣ်သကိးဘါသကိး တၢ်ဆၢကတီၢ်န့ၣ် မ့ၢ်တၢ်မၤသ့ၣ်နီၣ်လိာ်ပသး ဘၣ်ထွဲဒီး တၢ်အဲၣ်လီၤဆီတမံၤလၢ ပတၢ်ဘူၣ်ထီၣ်ဘါထီၣ်ယွၤအပူၤအဂီၢ်န့ၣ်လီၤ. တၢ်အဲၣ်အံၤ မ့ၢ်တၢ်အဲၣ်အက့ၢ်အဂီၤလီၤဆီတမံၤလၢ အတလီၤဂာ်လိာ်အသး လၢတၢ်အဲၣ်အဂုၤအဂၤတဖၣ်န့ၣ်လီၤ. တၢ်အဲၣ်အံၤ သန့ၤထီၣ်အသးလၢ တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤသး, တၢ်ဟ့ၣ်လီၤသး, တၢ်သူၣ်ဆါခီၣ်ဆါသးတဖၣ်အဖီခိၣ်န့ၣ်လီၤ. လၢတၢ်န့ၣ်အဖီခိၣ် ဒ်သိးပကသ့မၤသ့ၣ်နီၣ်ထီၣ်က့ၤ မိၢ်တၢ်အဲၣ်လၢအလီၤဆီဒီး တၢ်အဲၣ်အဂုၤအဂၤတဖၣ်န့ၣ် ပကမၤလိဟံးန့ၢ် တၢ်ဂံၢ်တၢ်ဘါတၢ်ဂ့ၢ်ဖိယဲၢ်ထံၣ်န့ၣ်လီၤ. တၢ မိၢ်တၢ်အဲၣ်န့ၣ် မ့ၢ်တၢ်အဲၣ်လၢအသူၣ်ဆါခီၣ်ဆါသးန့ၣ်လီၤ. တၢ်လၢမိၢ်တဂၤအတၢ်အဲၣ်န့ၣ် မ့ၢ်တၢ်အဲၣ်လၢအဟ့ၣ်လီၤသးဒီး တၢ်အဲၣ်လၢအသူၣ်ဆါခီၣ်ဆါသးန့ၣ်လီၤ. ပှၤပယီၤဖိအတၢ်ကတိၤန့ၣ် ပစံးအီၤသ့လၢ ပေးဆပ်သောအချစ် န့ၣ်လီၤ. တၢ်ကဲမိၢ်တဂၤအံၤန့ၣ် မ့ၢ်တၢ်ပာ်လီၤကွံာ်တၢ်အိၣ်မူ အသးသမူလၢအဖိတဖၣ်အဂီၢ်န့ၣ်လီၤ. တၢ်လၢမိၢ်တဂၤန့ၣ် ဟ့ၣ်လီၤအတၢ်အဲၣ်ဆူအဖိတဖၣ်အဂီၢ် တမ့ၢ်လၢအဃ့အပှ့ၤကလံၤအဖီခိၣ်န့ၣ်ဘၣ်. ဒ်မိၢ်တဂၤအသိး အတၢ်အိၣ်မူ အတၢ်စးထီၣ်အသးအံၤန့ၣ် တမ့ၢ်လၢတၢ်ဟံးန့ၢ်ဝဲအဂီၢ်ဘၣ်. မ့ၢ်လၢတၢ်ဟ့ၣ်လီၤအဂီၢ်န့ၣ်လီၤ. တၢ်အဲၣ်လၢအဟ့ၣ်ခီဟ့ၣ်နီၤဝဲန့ၣ် မ့ၢ်တၢ်အလုၢ်အပှ့ၤဒိၣ်ကတၢၢ်လၢဟီၣ်ခိၣ်န့ၣ်လီၤ. လၢလံာ်ယိၤဟၣ်အဆၢဒိၣ် 15 အဆၢဖိ 13 န့ၣ်စံးဝဲ, ပှၤမ့ၢ်ပာ်လီၤကွံာ်အသးသမူလၢအသံးသကိးအဂီၢ်ဒီး, ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. မိၢ်တဂၤအတၢ်အဲၣ်အံၤန့ၣ် မ့ၢ်တၢ်အဲၣ်လၢအပာ်လီၤကွံာ်အတၢ်အိၣ်မူလၢ ဟံၣ်ဖိဃီဖိတဖၣ်အဂီၢ် လီၤလီၤဆီဆီလၢဖိတဖၣ်အဂီၢ် လၢပထံၣ်န့ၢ်ဘၣ်အီၤသ့လၢကိးနံၤကိးဆၢကတီၢ်န့ၣ်လီၤ. အတၢ်သူၣ်ဆါခီၣ်ဆါသးတဖၣ်, တၢ်သူၣ်စူၤသးစူၤ, ဒီးအတၢ်ဘျုးလီၤအသးတဖၣ်အံၤန့ၣ် မ့ၢ်တၢ်အုၣ်အသးတဖၣ်လၢအတၢ်အဲၣ်အဂီၢ်န့ၣ်လီၤ. လၢမိၢ်တဂၤအတၢ်အိၣ်မူအံၤ မ့ၢ်တၢ်လုၢ်ထီၣ်ပာ်ထီၣ်လၢဟံၣ်ဖိဃီဖိဒီး ဖိလံၤတဖၣ်အဂီၢ်န့ၣ်လီၤ. မိၢ်တနီၤတုၤဒၣ်လဲာ် စူးကွံာ်ညိကွံာ်အနီၢ်ကစၢ်တၢ်အိၣ်မူ အတၢ်မံမီၢ်တဖၣ် ဒ်သိးကသ့ကွၢ်ထွဲက့ၤဖိသ့ၣ်တဖၣ် အတၢ်လိၣ်အဖီခိၣ်န့ၣ် ပထံၣ်န့ၢ်အီၤသ့လီၤ. တၢ်အဲၣ်လၢအဒိၣ်န့ၢ်မိၢ်တၢ်အဲၣ်လၢဟီၣ်ခိၣ်အံၤအပူၤန့ၣ် တအိၣ်လၢၤဘၣ်. ခံ, မိၢ်တၢ်အဲၣ်န့ၣ် တမ့ၢ်လၢတၢ်အိၣ်သးအဖီခိၣ်ဘၣ်. တၢ်လၢမိၢ်တဂၤအတၢ်အဲၣ်န့ၣ် တမ့ၢ်တၢ်အဲၣ်လၢအသန့ၤထီၣ်အသးလၢတၢ်အိၣ်သးအဖီခိၣ်ဘၣ်. ဖ ဖိတနီၤအတၢ်တလၢတပှဲၤတဖၣ်အဖီခိၣ်ဒၣ်လဲာ်န့ၣ် အဝဲအတၢ်အဲၣ်န့ၣ်တဆံးလီၤစှၤလီၤဘၣ်. တၢ်အဲၣ်အဂုၤအဂၤတဖၣ်အံၤ သန့ၤထီၣ်အသးလၢ အက့ၢ်အဂီၤအဂ့ၢ်အဝါတဖၣ်အဖီခိၣ်အဆၢကတီၢ်န့ၣ် မိၢ်အတၢ်အဲၣ်အံၤန့ၣ် တမ့ၢ်တၢ်အဲၣ်လၢအသန့ၤထီၣ်အသးလၢတၢ်သ့ၣ်တဖၣ်အဖီခိၣ်ဘၣ်. အဖိတဖၣ် သူမ့ၢ်ဂ့ၤ ဝါမ့ၢ်ဂ့ၤ, အခီၣ်ဖုၣ်ဂ့ၤ အခီၣ်ထီဂ့ၤ, အဝဲအတၢ်အဲၣ်န့ၣ် တမ့ၢ်တၢ်အဲၣ်လၢအသန့ၤထီၣ်အသးလၢတၢ်သ့ၣ်တဖၣ်အဖီခိၣ်ဘၣ်. 1 ကရံၣ်သူး ဆၢဒိၣ် 13 ဆၢဖိ 4 တုၤ 7 န့ၣ် စံးဝဲ, တၢ်အဲၣ်တၢ်ကွံဝံတၢ်စူၢ်တၢ်ဃဲးဃဲး, ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံတၢ်စူၢ်တၢ်ခဲလၢာ်လီၤ. တၢ်အဲၣ်တၢ်ကွံလၢအဘၣ်တၢ်ပာ်ဖျါထီၣ်အီၤလၢလံာ်စီဆှံတတီၤအံၤန့ၣ် ပထံၣ်ဘၣ်အီၤလၢ မိၢ်သ့ၣ်တဖၣ်အတၢ်အိၣ်မူပူၤန့ၣ် ပသမၢအလီၢ်တအိၣ်ဘၣ်. တၢ်လၢမိၢ်တဂၤန့ၣ် အဖိတဂၤမ့ၢ်လီၤတဲာ်လီၤဆူဘၣ်ဆၣ် အဝဲနာ်ဝဲလၢအဖိတဂၤအံၤ မုၢ်တနံၤကမၤနၢၤက့ၤဝဲဒၣ်တၢ်န့ၣ်လီၤ. တၢ်လၢမိၢ်တဂၤန့ၣ် အဖိတဂၤမ့ၢ်လီၤဃံၤဘၣ်ဆၣ် အဝဲဝံၢ်ဆၢထၢၣ်က့ၤဝဲလီၤ. တၢ်အဂၤဆီတလဲ ခီဖျိလၢနီၢ်တဂၤဘၣ်တဂၤ အတၢ်ဆီတလဲအိၣ်ထီၣ်အဖီခိၣ်ဘၣ်ဆၣ် မ့မ့ၢ်လၢမိၢ်တဖၣ်အတၢ်အဲၣ်န့ၣ် တဆီတလဲနီတဘျီဘၣ်. တၢ, မိၢ်တၢ်အဲၣ်န့ၣ် မ့ၢ်တၢ်ဂံၢ်တၢ်ဘါလၢအအိၣ်လၢတၢ်ခူသူၣ်အပူၤ. တၢ်လၢအအိၣ်လၢမိၢ်တဂၤအတၢ်အိၣ်မူန့ၣ် မ့ၢ်တၢ်ဂံၢ်ဆူၣ်ဘါဆူၣ်တမံၤလၢအအိၣ်လၢတၢ်ခူသူၣ်အပူၤလီၤ. အဝဲဝံထီၣ်ယိာ်ထီၣ်တၢ်ဝံတၢ်ယိာ်တဖၣ်လၢတၢ်အိၣ်ခူသူၣ်အပူၤလီၤ. အဝဲအိၣ်ဒီးတၢ်သူၣ်စူၤသးစူၤလၢတၢ်ကိၢ်တၢ်ဂီၤ, တၢ်ကီတၢ်ခဲတဖၣ်အပူၤလီၤ. အဝဲအိၣ်ဒီးတၢ်သူၣ်ဒူသးဒူလၢတၢ်လီၤဘၣ်ယိၣ်တဖၣ် အိၣ်ထီၣ်အဆၢကတီၢ်န့ၣ်လီၤ. ဖဲလၢတၢ်အဲၣ်အဂုၤအဂၤတဖၣ် ဃ့ၢ်ထီၣ်ဟးထီၣ်ကွံာ်ဖဲလၢတၢ်ကီတၢ်ခဲ တၢ်ကိၢ်တၢ်ဂီၤတဖၣ် ဟဲအိၣ်ထီၣ်အဆၢကတီၢ်န့ၣ် မိၢ်တဖၣ်အံၤ လၢတၢ်အဲၣ်ဘၣ်ဖိလံၤတဖၣ်အဃိ အိၣ်ဒီးတၢ်ဂံၢ်တၢ်ဘါခူသူၣ်တဖၣ် လၢကဆှၢဖိဆှၢလံာ်ဆူညါအဂီၢ်န့ၣ်လီၤ. လံာ်တၢ်ကတိၤဒိ ဆၢဒိၣ် 11 ဆၢဖိ 25 စံးဝဲ, တၢ်ဂံၢ်တၢ်ဘါ ဒီးတၢ်လၤကပီၤန့ၣ် မ့ၢ်အကူအသိးလီၤ. ဒီးန့ၢ်ဘၣ်မုၢ်နံၤလၢအကဟဲတဖၣ်န့ၣ်လီၤ. တၢ်ဂံၢ်တၢ်ဘါလၢအအိၣ်လၢမိၢ်တဖၣ်အအိၣ်န့ၣ် ဘၣ်သ့ၣ်သ့ၣ် တမ့ၢ်တၢ်ဖျါလၢခိဒိၣ်ဒိၣ်အါအါထီဘိဘၣ်ဆၣ်, တၢ်အဲၣ်တၢ်ကွံအဂံၢ်အဘါလၢမိၢ်တဖၣ်အအိၣ်န့ၣ် ထီဘိမ့ၢ်တၢ်လီၤဘီလီၤမုၢ်ဒီး အဂံၢ်ဆူၣ်အဘါဆူၣ်န့ၣ်လီၤ. မိၢ်သ့ၣ်တဖၣ် ဝံထီၣ်ယိာ်ထီၣ်တၢ်ကီတၢ်ခဲတဖၣ် လၢတၢ်အိၣ်ခူသူၣ်အပူၤလီၤ. မိၢ်သ့ၣ်တဖၣ် ဒီသဒၢဖိတဖၣ်လၢအတၢ်အဲၣ် အတၢ်စိကမီၤထီဘိလီၤ. မိၢ်သ့ၣ်တဖၣ် လဲၤခီဖျိန့ၢ်တၢ်ကီတၢ်ခဲတဖၣ်လၢတၢ်ဂံၢ်တၢ်ဘါခူသူၣ်လၢအအိၣ်သူၣ်လီၤအသးလၢ အတၢ်အဲၣ်တဖၣ်အပူၤန့ၣ်လီၤ. လွံၢ်, မိၢ်အတၢ်အဲၣ်အံၤ ဒုးအိၣ်ထီၣ်တၢ်အိၣ်မူအက့ၢ်အဂီၤလီၤ. မိၢ်တဂၤ အတၢ်စံးတၢ်ကတိၤဒီး အတၢ်အိၣ်မူပိာ်ထွဲတဖၣ်န့ၣ် မ့ၢ်တၢ်နဲၣ်ကျဲအဂ့ၤကတၢၢ်လၢ ဖိလံၤတဖၣ်ကသ့ပိာ်ထွဲအဂီၢ်န့ၣ်လီၤ. တၢ်မၤလိမၤဒိးတဖၣ် မ့ၢ်ဘၣ်သိၣ်လိသီလိအီၤထဲလဲၣ်ထဲလဲၣ်ဘၣ်ဆၣ်, ဖိတဂၤအဂီၢ်န့ၣ် တၢ်မၤလိ အတၢ်နဲၣ်ကျဲအဂ့ၤကတၢၢ်န့ၣ် မ့ၢ်မိၢ်တဂၤအတၢ်အိၣ်မူဒီးအတၢ်စံးတၢ်ကတိၤတဖၣ်န့ၣ်လီၤ. လံာ်တၢ်ကတိၤဒိ ဆၢဒိၣ် 22 ဆၢဖိ 6 စံးဝဲ, ဆှၢဖိဒံဖိသၣ်လၢအကျဲဧိၤကပီၤဧိၤန့ၣ်တက့ၢ်. ဒီးတုၤအသးပှၢ်ဒီးတဟးဖးဒီးအီၤဘၣ်. လံာ်စီဆှံတဆၢ အတၢ်လၢတၢ်ပှဲၤအံၤန့ၣ် ပထံၣ်န့ၢ်အီၤသ့လၢမိၢ်တဖၣ် အတၢ်အိၣ်မူလီၤ. မိၢ်လၢအသ့ၣ်ညါကစၢ်ယ့ၣ်ၡူးအဘျုးအဖှိၣ်ဒီး မိၢ်သ့ၣ်တဖၣ်လၢအနာ်ကစၢ်ယွၤအံၤ လၢဖိသ့ၣ်တဖၣ်အမဲာ်ညါန့ၣ် အိၣ်မူဒိဂ့ၤတဲာ်ဘၣ် ဒ်ခရံာ်ဖိနီၢ်နီၢ်တဂၤအသိးလီၤ. လၢတၢ်သ့ၣ်ညါကစၢ်ယွၤအဂီၢ်, လၢတၢ်သ့အိၣ်မူဒ်ခရံာ်ဖိနီၢ်နီၢ်တဂၤအဂီၢ်န့ၣ် မိၢ်သ့ၣ်တဖၣ်အံၤ ဒုးနဲၣ်ဝဲ တၢ်အဒိအဂ့ၤကတၢၢ်န့ၣ်လီၤ. တၢ်အံၤမ့ၢ်လၢ အဝဲသ့ၣ်အဲၣ်ဘၣ်အဖိတဖၣ်ဒီး အဟံၣ်ဖိဃီဖိအဃိန့ၣ်လီၤ. ဖိအတၢ်အိၣ်မူအက့ၢ်အဂီၤလၢအဒိးန့ၢ်ဝဲန့ၣ် သန့ၤထီၣ်အသးလၢမိၢ်တဖၣ်အတၢ်အိၣ်မူအဖီခိၣ်န့ၣ်လီၤ. ခီဖျိလၢတၢ်အဲၣ်အဃိ မိၢ်သ့ၣ်တဖၣ်ကဟုကယာ်အဖိတဖၣ်လီၤ. ခီဖျိလၢတၢ်အဲၣ်အဃိ မိၢ်သ့ၣ်တဖၣ် သိၣ်လိသီလိဖိသ့ၣ်တဖၣ်လီၤ. ခီဖျိလၢအတၢ်အဲၣ်အဃိ မိၢ်သ့ၣ်တဖၣ် ရှဲအဖိတဖၣ်ဒ်သိးကကဲထီၣ်ပှၤလၢအဂ့ၤတဖၣ်လၢအတၢ်အိၣ်မူဆူညါန့ၣ်လီၤ. မိၢ်သ့ၣ်တဖၣ် သိၣ်လိဖိသ့ၣ်တဖၣ် ဒ်သိးကသ့ၣ်ညါတၢ်လုၢ်တၢ်ပှ့ၤ တၢ်သူၣ်ကညီၤသးကညီၤအဂ့ၢ်ဒီး တၢ်နာ်အဂ့ၢ်တဖၣ်လီၤ. မိၢ်သ့ၣ်တဖၣ် ဒုးနဲၣ်ဖိသ့ၣ်တဖၣ်လၢ ကိးနံၤဒဲးတၢ်အိၣ်မူအဂ့ၢ်န့ၣ်လီၤ. မိၢ်သ့ၣ်တဖၣ်အတၢ်ဟ့ၣ်လီၤသး တူၢ်ဆါခီၣ်ဆါသးအံၤ ကဲထီၣ်တၢ်မၤလိလၢဖိသ့ၣ်တဖၣ်ကမူဆူညါအဂီၢ်န့ၣ်လီၤ. ယဲၢ်, မိၢ်တၢ်အဲၣ်လၢအပာ်ဖျါထီၣ်ကစၢ်ယွၤအတၢ်အဲၣ်. တၢ်လၢမိၢ်တဂၤအတၢ်အဲၣ်အပူၤ ဖိသ့ၣ်တဖၣ်ထံၣ်ဘၣ်သ့ၣ်ညါဘၣ်ကစၢ်ယွၤအတၢ်အဲၣ်န့ၣ်လီၤ. လၢလံာ်စီဆှံအပူၤစ့ၢ်ကီး ဘၣ်တၢ်ဒိလီၤမိၢ်တၢ်အဲၣ်ဆူ ကစၢ်ယွၤအတၢ်အဲၣ်န့ၣ် ပထံၣ်ဘၣ်ကသ့ဝဲလီၤ. ယၡါယၤ အဆၢဒိၣ် 66 အဆၢဖိ 13 န့ၣ်စံးဝဲ, ဒ်ပှၤလၢမၤမုာ်ထီၣ်က့ၤအီၤအသိးန့ၣ်, ဒ်ပှၤလၢအမိၢ်မၤမုာ်ထီၣ်က့ၤအီၤအသိးန့ၣ်, ယဲဒၣ်အံၤ ယကမၤမုာ်ထီၣ်က့ၤသုဒ်န့ၣ်အသိး, ဒီးသုကဘၣ်တၢ်မၤမုာ်ထီၣ်က့ၤသုလၢယရူၤၡလ့ၣ်အပူၤလီၤ. နီၢ်နီၢ်တခီန့ၣ် တၢ်လၢပှၤကူပှၤကညီအတၢ်အဲၣ်တဖၣ် မ့ၢ်တၢ်အဲၣ်လၢတလၢတပှဲၤတဖၣ်န့ၣ်လီၤ. ဘၣ်ဆၣ်မ့မ့ၢ်လၢမိၢ်အတၢ်အဲၣ်န့ၣ် မ့ၢ်တၢ်အဲၣ်လီၤဆီလၢ ဘၣ်တၢ်ဒိလီၤအီၤလၢ ကစၢ်ယွၤအတၢ်သူၣ်ကညီၤသးကညီၤတၢ်, ကစၢ်ယွၤအသးအိၣ်သး, ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ကဟုဘံၣ်ကယာ်ဘၢဒီး ကစၢ်ယွၤအတၢ်အိၣ်တီဒီးအပှၤဂီၢ်မုၢ်တဖၣ်န့ၣ်လီၤ. လၢတၢ်န့ၣ်အဃိ ပစံးအီၤသ့လၢမိၢ်တၢ်အဲၣ်န့ၣ် ကယဲၢ်ဟီၣ်ခိၣ်ဖိအတၢ်အဲၣ်ခဲလၢာ်ခဲဆ့အဖီခိၣ်န့ၣ် မ့ၢ်တၢ်အဲၣ်လၢအဒိၣ်ကတၢၢ်အထီကတၢၢ်န့ၣ် ပစံးအီၤသ့န့ၣ်လီၤ. ဒ်ကစၢ်ယွၤအတၢ်အဲၣ်အသိး, တၢ်လၢမိၢ်တဂၤအတၢ်အဲၣ်န့ၣ် အိၣ်ပှဲၤဒီးတၢ်သူၣ်စူၤသးစူၤန့ၣ်လီၤ. ဒ်ကစၢ်ယွၤအတၢ်အဲၣ်အသိး, တၢ်လၢမိၢ်တဂၤအတၢ်အဲၣ်န့ၣ် မ့ၢ်တၢ်အဲၣ်လၢအပျၢ်ကွံာ်တၢ်ကမၣ်သ့ဝဲလီၤ. ဒ်ကစၢ်ယွၤအတၢ်အဲၣ်အသိး, မိၢ်အတၢ်အဲၣ်န့ၣ် မ့ၢ်တၢ်အဲၣ်လၢအအိၣ်ဂၢၢ်ဆိးကျၢၤထီဘိလီၤ. တၢ်လၢခရံာ်တၢ်အိၣ်ဖှိၣ်တဖၣ် ပာ်ပနီၣ်မိၢ်အမုၢ်နံၤန့ၣ် မ့ၢ်တၢ်လၢအပာ်ပနီၣ်တၢ်အဲၣ်လၢအလီၤဆီတမံၤအဂ့ၢ်, မ့ၢ်တၢ်လၢအဒုးသ့ၣ်နီၣ်တၢ်အဲၣ်လၢအလီၤလိၢ်လီၤလးတမံၤအဂ့ၢ်လီၤ. တၢ်န့ၣ်မ့ၢ်မိၢ်အတၢ်အဲၣ်လၢအဒိၣ်အယိာ်တမံၤလၢ ပဝဲဖိလံၤတဖၣ် ဒိးန့ၢ်တ့ၢ်ဝဲလၢပဟံၣ်ပူၤဃီပူၤတမံၤန့ၣ်လီၤ. လၢတၢ်အဲၣ်တမံၤအံၤအဂီၢ်စ့ၢ်ကီး, ဖိလံၤတဖၣ်ကဘၣ်သ့ၣ်ညါ စံးဘျုးစံးဖှိၣ်ကစၢ်ယွၤ, မ့ၢ်လၢယွၤတ့လီၤန့ၢ်တၢ်အဲၣ်လီၤဆီတမံၤလၢဟံၣ်ဖိဃီဖိတဖၣ်အဂီၢ်န့ၣ်လီၤ. အလီၢ်အိၣ်လၢပကဘၣ်စံးဘျုးဆၢက့ၤ မိၢ်သ့ၣ်တဖၣ်လၢအအဲၣ်ပဝဲဖိလံၤတဖၣ် ခီဖျိလၢအတၢ်သူၣ်ဆါခီၣ်ဆါသးအဃိ, ခီဖျိလၢအတၢ်ဂံၢ်တၢ်ဘါလၢအဆီၣ်ထွဲတ့ၢ်ဖိလံၤတဖၣ်အတၢ်အိၣ်မူအဃိဒီး, မ့ၢ်တၢ်အဲၣ်တခီသၢလၢအဟ့ၣ်လီၤတ့ၢ်ဝဲဖိတဖၣ်အဃိ, မိၢ်အတၢ်အဲၣ်လီၤလိၢ်လီၤလး အိၣ်လီၤဆီတမံၤအံၤအဖီခိၣ်, တမ့ၢ်ထဲလၢပကစံးဘျုးသကိးအီၤလၢ မိၢ်မုၢ်နံၤတသီအဂီၢ်ဘၣ်. ကဘၣ်မ့ၢ်တၢ်ဟ့ၣ်ဆၢက့ၤလၢတၢ်ပိာ်ထွဲမူထွဲဒီး မၤအါထီၣ်တၢ်အဲၣ်တမံၤအံၤဆူ ပှၤလၢအဘၣ်ထွဲလိာ်ပသးကိးဂၤဒဲးအဖီခိၣ်န့ၣ်လီၤ. မ်ယွၤဆိၣ်ဂ့ၤအပှၤဂီၢ်မုၢ်ကိးဂၤတက့ၢ်. တၢ်ဘျုးဒိၣ်မးလီၤ.